ကဲ ကဲ ကဲ, ဟဲက့ၤပၢၢ်ထီၣ်ကဒါက့ၤခါအံၤ ပကဝၢ်လီၤရဲၣ်နီၤ ကလီၤနီၤ ပကဝၢ်လီၤနီၢ်ကါလီၤနီၤ, ယခိၣ်ဒီးပဟဲက့ၤလီၤလံ ပှၤယဘၣ်နီၢ်ကါတဂၤလံ, အီၣ်မ့ၤတဖီမ့ၤလၢၤလၢ သိလဲၣ်ကူလဲၣ်, ယလိၣ်ဖဲက့ၤလံလီၤ. ကဲ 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 welcome, welcome back to another vlog, another video. And we are not here at our company office yard. ပၢ် ထံၣ်လိာ်သးကဒီးတဘျီကဒီးလံနီၤ, ထံၣ်လိာ်သးဖးယံာ်လံနီၤ, ထံၣ်လိာ်သးတဘျီကဒီးအဃိသတးန့ၣ် ပကမူဝဲဒၣ် ဖီဒၣ် ဖီမနုၤလဲၣ် ခွါစိ ကဖးမတၤ ကဖးမတၤခါလီၤနဘီ, ကဖီဘံၣ်, ကဖီဘံၣ်, ပှၤလၢအီၣ်ဘံၣ်, ပှၤလၢအကျီညါဝံၣ်န့ၣ် ဟဲသကိး ဟဲသကိး လဲၤထံၣ်လိာ်သးသုမံၤသကိး, ကနၤ ကနၤ ကနၤ, ကနၤလီၤဝံၤ, အဝဲန့ၣ် ဖီခိၣ်, ခီညါဟးဝံၤ နဲကၠီၣ်လၢယတကျၢၢ်လီၤနီၤ, မံၤပှၢ်မၤန့ၢ်အီၤမး မံၤပှၢ်အဲၣ်အီၤမး, ဖီခိၣ်လၢ ဖီခိၣ်လၢ အဝဲကဲ အဝဲတဲက့ၤဖိသၣ်ဖဲလဲၣ်ဒ် ကဲမ့ၢ် clash န့ၣ်, Thai clash မး ပှၤမ့ၢ်သ့ၣ်ညါဘၣ်, ပှၤနီၢ်ကါဖိ clash အိၣ် body စလဲဝဲနီၤ, အိၣ်ဒီး homeless တဂၤဒ်လဲၣ်, homeless မ့ၢ်မနုၤပှၤလၢ ဆၣ်သိထံဆၣ်, မၤ basil ယဲ, Okay, let me see. ပကဖး basil, holy basil, no, it's regular basil, yeah, Thai basil. Damn, bro, that's good. Thai basil, yeah. မ့ၢ်ဖးကဖီလၢာ် ဖးကဖီ, ဖးကဖီဒီးယုၢ်ကီး, basil ဂၤတမ့ၢ်ဖးကဖီ, ကဲ ကဲ အဝဲန့ၣ် အဝဲတနုာ်လီၤဝဲဒၣ် basil လံနီၤ, အမဲရကၤဖးကဖီမး, အမဲရကၤန့ၣ် ဟးဝဲစ့ၢ်ပှၤဆါဖးကဖီတဂၤလီၤ, ဖးကဖီလၢစံး ဖးကဖီဝံၤန့ၣ် အကဲဖးကဖီလၢအဝဲ အမဲရကၤဖးကဖီန့ၣ်တဲ Thai basil မး, ဘၣ်တနံၤနဖီဒၣ် နမၤလၢကျဲၤဝဲဒီး ယိၤဒီးတဘၣ်, ပှၤတမှံၤဟဲမး, ပှၤတမှံၤဟဲမး ဟိမူဖဲလီၤ မ့ၢ်လီၤတံၢ်ယဲ, နမၤလၢကျဲၤဝဲဒီး မၤမ့ၢ်လီၤတံၢ် မၤမ့ၢ်မူနီၤတဲ, အဃိဒၣ်နအိၣ်ဘၣ် ယဖီမ့ၤနီၢ်သီဘၣ်လံနဘၣ်, ယဖီကသူတကပၤလီၤ, တၢ်အီၣ်တအိၣ်ဒီး, ယအီၣ်ဝံၤဘၣ် ယလဲၤပှၤမ့ၤဒီနိးလၢယအီၣ်သ့လီၤယဲ, Looking good, man, looking good. Hell yeah, man, good old play. ခွါခွါဝဲနကစၢ်လီၤ မၤက့ၤတၢ်မၤကဲလီၤ, Wednesday မး, Wednesday လီၤ, အယခွါဘျၢဒ်အိၣ်ပှဲၤလံ နခွါဘျၢနီၤ, 5G မး 5G Looking good, man, looking good. Hell yeah, man, we don't play. နပာ်လီၤလၢနမၤဝဲသ့ဒၣ်မးနီၤ, မၤယါဝဲယံၤကဲလီၤ, အဝဲန့ၣ်ယဆဲးဖီဒၣ်တၢ်လၢယခိၣ်ထွဲဝဲ အဝဲဝံၤလံနီၤ, ပသူမံလံ ခိးကလၢမ့ၤတပၢၤအီၤနီၤ မ့ၤတမံဘၣ်နီၤ, ပှၤနိကါဆီဒုး တၢ်မူယါ, တၢ်မူကညါလီၤသ့, juice ထံအမုၢ်နံၤဧါ, လၢပှဲၤလီၤ, အဝဲဖီဒၣ်ဝံၤဒီးအဝဲရှဲဝဲဒၣ် အကျိအစ့နီၤ, မၤတၢ်မၤဝံၤတနွံတနွံန့ၣ်, မၤတီၢ်လီၤလံမး တီၢ်လီၤလံလံဒီးပှၤကဟ့ၣ်အီၤက့ၤအီၤက့န့ၣ်, ကဲတနွံန့ၣ်အဆါလဲၣ်, နနိကါန့ၣ်ပူၤမးလဲၣ်, နနိကါတဂၤန့ၣ်, န့ၣ်အါဘၣ်, ဘၣ်ဖဲလွံၢ်မၢ, လွံၢ်မၢ, လွံၢ်မၢမး, 4000 miles, dollar man, we live in America, we use dollar man. တၢ်မ့ၢ်က့န့ၣ်ဃ့န့ၣ်လွံၢ်မၢနီၤ တနွံန့ၣ်လွံၢ်မၢနီၤ, ဘၣ်လံနီၤ, သးမံအသ့ ဒီးဝဲခီဘ့ၣ် ဘၣ်တၢ်ကနါလီၤ ဃ့န့ၣ်လွံၢ်မၢယဲထဲန့ၣ်ဘၣ်လံ, အီၣ်လံနီၤ, အီၣ်ဖးန့ၣ်, တၢ်က့ဒီဒိၣ်ဒီး, ဘၣ်လီၤလဲၤလံ, သရၣ်ဘၣ်ဟ့ၣ်လီၤ certificate ဘၣ်ဒီး, အဲၣ်စိ အဲၣ်စိ လွံၢ်မၢ နတဘ့ၣ်လွံၢ်မၢဆါကဲဝဲနကွၢ်နီၤ. လွံၢ်မၢန့ၣ် dollar နီၤ တမ့ၢ်က့ပယီၤဘၣ်. က့ပယီၤဘၣ် က့ပယီၤဘၣ်ဝဲဒၣ်. လီၤအံၤမး. အီၣ်မ့ၤလံ အီၣ်မ့ၤလံ အီၣ်မ့ၤဝဲဒ်တဂၤလၢ ပတၢ်ဖံးတၢ်မၤတဂၤလၢဒ်လီၤဝံၤနီၤ. ကီကီမ့ၢ်ဝံယၤ အမနုၤလၢဝဲ ညါကၠီ ဆါ တလီၤဘျီတလၢ အီၣ်ဘၣ်လၢယဲ ကမၤလီၤမ့ၢ်ဧါ, အဝဲလဲၤလၢ hotel န့ၣ် ကွၢ်လီၤဖၠၣ်န့ၣ်မး, အဝဲက reply ဘၣ်တလၢ လၢနခိတဘျီ, လၢသရၣ်ခိၣ်ဃိတဘျီ, သရၣ်ကံၣ်လၢဘၣ်လီၤ, လၢ California န့ၣ်, လၢ Uber ဒီး, ဝဲတဲဖိဝဲကုၢ်လီၤ message လီၤကၠီဒီး, what the hell, you got too much over နက get out here တဲဝဲ ဖးလီၤကဒါဘၣ်နီၢ်ဆံၣ်လီၤဘၣ်, get out of here, တၢ်မုၢ်တၢ်အိၣ်ကၠိတဘၣ်ကၠိတဘၣ်လီၤ တၢ်သးတဂ့ၤဘၣ်, အိၣ်ယၤ, ကိၣ်လိာ်, ခါတ့ၢ်ဝဲလဲၣ်နီၤ, တမၤဘၣ်သရၣ်မံၤလဲၣ်နီၤ, ဝံၤဒၣ်ခွါဘျီ, okay, see you guys.